အဆိန့ၣ် ပဆၢဂ့ၤဆၢဝါဘၣ် ပပၢ်သ့ၣ်တဖၣ်လၢအိၣ်လၢပမဲာ်ညါ, ဃုာ်ဒီးပပၢ်သးစၢ်သ့ၣ်တဖၣ် လၢအိၣ်လၢတၢ်ဖီလာ်သ့ၣ်တဖၣ်, ဆၢဂ့ၤဆၢဝါသု မ်ကစၢ်ယွၤကဆိၣ်ဂ့ၤသုကိးဂၤဒဲးတက့ၢ်နီၤ. ကဆၢဂ့ၤဒၣ်မ့ၢ်တၢ်လၢတၢ်ပှဲၤဒ်အံၤလီၤ. ဒီး ယဲန့ၣ် အနီၢ်ကီၢ်န့ၣ် ယဟဲတုၤလၢထံကီၢ်တဘ့ၣ်တယံာ်ဒံးဘၣ်, ဘၣ်ဆၣ်သနာ်က့ဒီး ပကတဲလၢကစၢ်ယွၤတၢ်ဆိၣ်ဂ့ၤလီၤနီၤ. လၢမုၢ်ဂၤကၢၢ် ယဟဲတုၤဝံၤတယံာ်တမီၢ်ဘၣ်ဒီး ပလဲၤဝဲဒၣ်လၢသရၣ်သမါ, သရၣ်သမါတၢ်မၤလိ လၢ Texas Rail Forward တၢ်အိၣ်ဖှိၣ်, ဒီးယလဲၤထံၣ်လိာ်ဘၣ်ယသးဒီးပမိၢ်သရၣ်မုၣ် မံလံအထု ဒီးပတံၤ, ဒီးပထံၣ်လိာ်ဘၣ်ပသးတဘျီဃီန့ၣ် ပရ့လိာ်ဘၣ်သးဘူးဘူးတံၢ်တံၢ်, ဒီးကဲထီၣ်တၢ်သးခုလၢယဂီၢ်, ဒီးပသ့ၣ်ညါဘၣ်လၢသရၣ်ဒိၣ်သမါထီသ့ၣ်တဖၣ်, ဒီးမ့ၢ်တၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးပအိၣ်ဒီးပတၢ်ဆဲးကျၢလိာ်သးတဘျီဘၣ်တဘျီ, တၢ်တဘျီညါစ့ၢ်ကီးန့ၣ်လီၤ, ပသရၣ်မုၣ်အဝဲကွဲမုာ်ယၤလၢယကဟဲ ဒီးဘူၣ်သကိးဘါသကိးတၢ်, ဒီးယဆိကမိၣ်, ယဆိကမိၣ်ဘၣ်ဆၣ်သနာ်က့ တဲလၢယကဟဲလီၤမ့ၢ်နီၤ, ဘၣ်ဆၣ်သနာ်က့ ယဟဲအိၣ်လၢ Saint Paul န့ၣ် ယဘၣ်အါနၢ်ပှၤဂၤဒီးနီၤ, ယလဲၤထီၣ်က့ၤလီၤတၢ်ဘၣ်ဘၣ်ဟးဆှဲးဧါ, ခဲအံၤဒုးယဟဲအိၣ်လၢ ပသရၣ်ဖီတၢၣ်အိၣ်လၢ အဝဲန့ၣ်ဘၣ်ဟးဆှဲးဧါလီၤ. ယတဲစီၤကါဘၣ်ယပာ်တ့ၢ်လံန့ၣ်လီၤ, စ့ၢ်ကီးအဝဲဘၣ်ဟးဆှဲးဧါလီၤ. အဃိသတးဒီးဒ်လဲၣ်ဂ့ၤနီၤ ပသ့ၣ်ညါလီၤဘၣ်ပသးခီဖျိလၢကစၢ်ယွၤအဘျုးအဖှိၣ်လီၤ. ဒီးယဒိးန့ၢ်စ့ၢ်ကီးတၢ်ခွဲးတၢ်ယာ်လၢမုၢ်ဆါဒီးဆၢနာ်က့ ယကဟ့ၣ်ခီဟ့ၣ်နီၤဘၣ်ကစၢ်ယွၤကလုၢ်ကထါ, ဒီးမ့ၢ်စ့ၢ်ကီးဝဲဒၣ်ဘၣ်မုၢ်နံၤ, ဒီးမ့ၢ်ဝဲဒၣ်မုၢ်နံၤလီၤဆီလီၤ. ယပၢ်ဒုးအိၣ်မူဒံးလီၤ, ဘၣ်ဆၣ်ယပၢ်န့ၣ်အိၣ်ဝဲဒၣ်လၢကီၢ်ပယီၤ လၢ ခဲအံၤလၢတၢ်ကီတၢ်ခဲ, ဘၣ်ဆၣ်သနာ်က့ဒီး ပဟံၣ်ဖိဃီဖိသ့ၣ်တဖၣ်ဒုးကအိၣ်ဘၣ်မုာ်မုာ်ခုၣ်ခုၣ်လီၤ, ပဒူပသဝီဒုး မုာ်မုာ်ခုၣ်ခုၣ်လီၤ. အဃိသတးဒီး မ့ၢ်စ့ၢ်ကီးကစၢ်ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးမုၢ်ဆါဒီးဆၢနာ်က့အံၤန့ၣ် ဒ်မ့ၢ်ကပဒီပုၢ်ဝဲၢ်အဝဲဖးဖျါထီၣ်ဝဲဒၣ်လံာ်စီဆှံသၢတီၤ, ဘၣ်ထွဲလံာ်ထါစံးထီၣ်ပတြၢၤ 127 အဆၢဖိ 3, လံာ်လူၤကၣ်အဆၢဒိၣ် 11 အဆၢဖိ 11 ဒီး လံာ်တၢ်ကတိၤဒိအဆၢဒိၣ် 3, နီၢ်ကီၢ်န့ၣ် အဆၢဖိ 11, 12 နီၤ. အဃိသတးဒီး ဘၣ်ထွဲဒီးဘၣ်မုၢ်နံၤတဘျီညါအံၤန့ၣ် တၢ်စံးဝဲဒၣ်တဘျီ လၢတၢ်လီၢ်တတီၤန့ၣ် ဟီၣ်ခိၣ်ဟူးဝဲဒၣ်ဖးဒိၣ်, ဟီၣ်ခိၣ်ဟူးဝဲဒၣ်တဘျီဃီန့ၣ် ပကတဲလၢတၢ်လီၤပှီၢ်သ့ၣ်တဖၣ်အိၣ်ဝဲဒၣ်အါမး, ဖဲန့ၣ်စ့ၢ်ကီးန့ၣ် ကၠိမ့ၢ်နီၤ ဒီပုၢ်ကၠိဖိသၣ်ဖိသ့ၣ်တဖၣ်လၢအဝဲသ့ၣ်လဲၤမၤလိကၠိတဖျၢၣ်စ့ၢ်ကီးန့ၣ် လၢတၢ်ဟးဂူာ်ဟးဂီၤသ့ၣ်တဖၣ်အပူၤန့ၣ် အပာ်ဃုာ်ဝဲဒၣ်. ဖဲန့ၣ်တဘျီဃီန့ၣ် ဘၣ်သးစၢ်တဂၤန့ၣ် အဝဲသ့ၣ်ညါဝဲဒၣ်လၢ ကၠိတဖျၢၣ်အံၤလီၤပှီၢ်လံတဘျီဃီန့ၣ် အဝဲတတဲပှၤနီတဂၤဘၣ်. အဝဲလဲၤဝဲဒၣ်ဆူကၠိအတၢ်လီၤပှီၢ်အလီၢ်ဒီး အဝဲဟးဃုတၢ်, အဝဲဟးဃုတၢ်, ဟးဃုတၢ်ဖဲန့ၣ်အခါန့ၣ်နီၤ ပှၤအါဂၤ ပှၤအါဂၤသ့ၣ်တဖၣ်ထံၣ်ဘၣ်အီၤ, ဒီးအဝဲသံကွၢ်ဝဲဒၣ်, ဒီးပှၤဟးဃုစၢၤအီၤတၢ်လီၤ. ဘၣ်ဆၣ်သနာ်က့ အဝဲသ့ၣ်ဟးဃုတၢ်နီၤ အယံာ်ထီၣ်ဝဲဒၣ်တစဲးဖိဒီးတနၢ်ဟူနၢ်ပှ့ၤ ဒီးတထံၣ်တၢ်နီတမံၤလၢအခါန့ၣ် ပှၤလၢအဟဲဃုစၢၤတၢ်သ့ၣ်တဖၣ်န့ၣ်ဂ့ၤလီၤ. ဒီးအဝဲအိၣ်န့ၣ်တဂၤ ဘၣ်ဆၣ်သနာ်က့ဒီး အဝဲဟးကွၢ်ဘၣ်နီၤ ဟးကွၢ်ကူၣ်ကွၢ်စူၤ ဟးဃုတၢ်ဒံး. အဝဲစ့ၢ်ကီးန့ၣ် ဖဲလၢတထံၣ် ဒီးတနၢ်ဟူတၢ်နီတမံၤ ဖဲလၢအဝဲကက့ၤဝဲဒၣ်အခါန့ၣ် အဝဲနၢ်ဟူဝဲဒၣ်တၢ်ကလုၢ်လၢအသီၣ်ထီၣ်ဝဲဒၣ်လၢဟီၣ်ခိၣ်လာ်ဘၣ်နီၤ. ဖဲန့ၣ်န့ၣ် အဝဲနၢ်ဟူဘၣ်ဝဲဒၣ်ဖိသၣ်ဖိအကလုၢ် တဘျီဃီန့ၣ် အဝဲသ့ၣ်ညါဝဲဒၣ် တၢ်ကလုၢ်န့ၣ်မ့ၢ်ဒၣ်ယဖိအကလုၢ်လီၤမ့ၢ်နီၤ, မ့ၢ်ဒၣ်သးဖိအကလုၢ်လီၤ. အဃိသတးဒီး အဝဲလဲၤဂုာ်ကျဲးစၢးဒီး တၢ်လၢတၢ်လၢအဖိအကလုၢ်သီၣ်အလီၢ်န့ၣ် အဝဲလဲၤဝးကွံာ်ဝဲဒၣ် ပကတဲတၢ်လီၤပှီၢ်အလီၢ်သ့ၣ်တဖၣ်, ဒီးပှၤအါဂၤစ့ၢ်ကီးထံၣ်ဝဲဒၣ်ဒီးဟဲမၤစၢၤက့ၤအီၤ. ဖဲန့ၣ်အခါစ့ၢ်ကီးန့ၣ် ဖဲလၢတၢ်လီၤပှီၢ်အဆၢကတီၢ်စ့ၢ်ကီးန့ၣ် ဖိတဂၤအံၤစ့ၢ်ကီးအဝဲအိၣ်ဝဲဒၣ်လၢအတၢ်ဘူးအပူၤနီၤ ဃုာ်ဒီးအတံၤသကိးသ့ၣ်တဖၣ် ဒီးဖဲန့ၣ်အခါန့ၣ် ဖိတဂၤအံၤန့ၣ် အဝဲတဲဝဲဒၣ်, ဒီးဟ့ၣ်ဂံၢ်ဟ့ၣ်ဝါ, ဟ့ၣ်ဂံၢ်ဟ့ၣ်ဘါဝဲဒၣ်အတံၤသကိးသ့ၣ်တဖၣ်, တဲဝဲဒၣ်လၢ တဘၣ်ကိၢ်ဘၣ်ဂီၤဝဲတၢ်တဂ့ၤ, ဘၣ်မနုၤလဲၣ်န့ၣ် ယပၢ်န့ၣ် အဝဲကဟဲဃုယၤလီၤ. စးထီၣ်လၢယသ့ၣ်ညါယဒိၣ်ထီၣ်ယနၢ်ပၢၢ်တၢ်န့ၣ် ယပၢ်န့ၣ်တလဲၤသဒၣ်ယၤနီတဘျီဘၣ်. အဝဲနာ်ဝဲဒၣ်အပၢ်လၢလၢပှဲၤပှဲၤ, ဒီးအဝဲဟ့ၣ်ဂံၢ်ဟ့ၣ်ဘါစ့ၢ်ကီးအတံၤသကိးဖိသ့ၣ်တဖၣ်လၢ တဘၣ်ပျံၤတၢ်တဂ့ၤ, တဘၣ်ဘၣ်ယိၣ်တၢ်တဂ့ၤ, ယပၢ်န့ၣ်ကဟဲဃုယၤဒုးအထံၣ်လီၤ. ဒ်န့ၣ်အသိးလီၤ. အဃိသတးဒီးပမ့ၢ်တဲက့ၤလၢအပူၤဒီး ခီဖျိလၢ ပာ်ဒီးဖိတဂၤအံၤ အဝဲသ့ၣ်အတၢ်ဘၣ်ထွဲ ဒီးအဝဲသ့ၣ်အတၢ်နာ်န့ၢ်လိာ်သး အဃိသတးဒီး ပသ့ၣ်ညါဘၣ်လၢ ဘၣ်တဂၤအံၤ အဝဲဃုထံၣ်န့ၢ်ဘၣ်က့ၤဝဲဒၣ်အဖိ ဒီးဃုာ်ဒီး အဖိအဒံအသကိးသ့ၣ်တဖၣ်လီၤ. အဃိသတးဒီး မုၢ်ဆါဒီးဆၢကတီၢ်ခဲအံၤန့ၣ် ပအဲၣ်ဒိးဟ့ၣ်ဂံၢ်ဘါလိာ်သကိးပသးလၢဘၣ်ထွဲဒီး လံာ်စီဆှံတတီၤစ့ၢ်ကီးန့ၣ်လီၤ. လံာ်စီဆှံတတီၤအံၤတၢ်ဂ့ၢ်သ့ၣ်တဖၣ်စ့ၢ်ကီးန့ၣ် ပနၢ်ဟူဘၣ်တ့ၢ်လံ ဒီးပသ့ၣ်ညါတ့ၢ်လံ. ဖျါဝဲဒၣ်ဖဲလၢလံာ်လူၤကၣ်အဆၢဒိၣ် 15 အဆၢဖိ 11 တုၤလၢ 31 ဖဲန့ၣ်န့ၣ် အါဒၣ်တက့ၢ်န့ၣ် ပတဲဝဲဒၣ်တၢ်ဂ့ၢ်ဘၣ်ဃးဒီးဖိသဒါ ဖိသဒါအဂ့ၢ်စ့ၢ်ကီးန့ၣ်လီၤ. ဖဲလၢမုၢ်ဂီၤကယီထီၣ် phone ဒီးယထံၣ်ဘၣ်သရၣ်တဂၤအဝဲကွဲးထီၣ်ဝဲဒၣ် status တနံၤညါအံၤန့ၣ် ဒ်မ့ၢ်ဝဲဒၣ်ဘၣ်မုာ်နံၤအသိးန့ၣ် သးတဒိးနၢ်ဟူဝဲဒၣ် တၢ်ကစီၣ်လၢအဘၣ်ထွဲဒီး ဘၣ်အတၢ်ဂ့ၤတၢ်ဝါသ့ၣ်တဖၣ်ဘၣ်. သးဒိးနၢ်ဟူ ဘၣ်ထွဲဒီး ပကကြၢး ပၢ်သ့ၣ်တဖၣ် ပကြၢးမ့ၢ်ဘၣ်ဒ်လဲၣ်အဂ့ၢ် အဝဲကွဲးထီၣ်ဝဲဒၣ် status ဖိတခါ အဝဲကွဲးလၢပယီၤကျိာ် ဒီးဖဲန့ၣ်အခါန့ၣ် ယထံၣ်ဒီး ယသးပူၤန့ၣ် ယဆှၢက့ၤအီၤလၢ message ပူၤ, ယကွဲးဆှၢက့ၤအီၤ message ပူၤ သရၣ်ဧၢ, ယဆှၢန့ၢ်အီၤလံာ်လူၤကၣ်အဆၢဒိၣ် 15 အဆၢဖိ 11 တုၤလၢ 31 အဂ့ၢ်, ယတဲလၢ ပၢ်လၢအကြၢးဘၣ်, ပၢ်လၢအကြၢးကဲထီၣ်ဘၣ်န့ၣ် မ့ၢ်ဒၣ် ယဆိကမိၣ်ကမ့ၢ်ဒၣ်ပၢ်ဝဲအံၤလီၤ. ယဆှၢက့ၤအီၤ message အဃိသတးဒီး မုၢ်ဆါဒီးဆၢကတီၢ်ခဲအံၤစ့ၢ်ကီး ကမၤလိဝဲဒၣ် ပၢ်တဂၤအဂ့ၢ် ဒ်မ့ၢ်ကယပာ်ဖျါထီၣ်လံာ်စီဆှံအသိး, ပနီၢ်ကအိၣ်ဒီးတၢ်ဂ့ၢ်ဖိလွံၢ်ဘီန့ၣ်လီၤ. ဒီးတၢတဘီန့ၣ်မ့ၢ်ဝဲဒၣ် ဘၣ်တၢ်အဲၣ်လၢအတအိၣ်ဖျါနီၤ, ဘၣ်တၢ်အဲၣ်လၢအတအိၣ်ဖျါ. ပမ့ၢ်ကွၢ်က့ၤလံာ်ယိၤဟၣ်အဆၢဒိၣ် 15 အဆၢဖိ 11 ဒီးတုၤလၢ 31 အံၤန့ၣ်မ့ၢ်ဝဲဒၣ် တၢ်အဒိအတဲာ်တခါ, တၢ်အဒိအတဲာ်ဖိတခါလၢကစၢ်ယ့ၣ်ၡူးခရံာ် အဝဲပာ်ဖျါထီၣ်ဝဲဒၣ်လီၤ. အါဒၣ်တက့ၢ် ပမ့ၢ်တဲတၢ်ဂ့ၢ်ဝဲအံၤဒီး အါဒၣ်တက့ၢ် ပယၢၤထီၣ်ဝဲဒၣ် ဖိသဒါအဂ့ၢ်, ဖိလၢအဘီၣ်ယၢ်လီၤက့ၤအသးအဂ့ၢ်, ဘၣ်ဆၣ်သနာ်က့ဒီး တၢ်နီၢ်နီၢ်လၢပမ့ၢ်ဆိကမိၣ်က့ၤတခီန့ၣ်, ပမ့ၢ်တဲလၢ ဇာတ်လမ်း ဆိုရင် ပကတဲလၢ ဇာတ်ကောင် မင်းသား န့ၣ် ဒုးအနီၢ်နီၢ်မ့ၢ်ဝဲဒၣ် ဘၣ်တဂၤစ့ၢ်ကီးန့ၣ်လီၤ. မ့ၢ်ဒၣ်ဘၣ်တဂၤန့ၣ်လီၤ. ပမ့ၢ်ကွၢ်က့ၤ ပှၤကၠူဖိသ့ၣ်တဖၣ်န့ၣ် အဝဲသ့ၣ် ပကတဲဒ်လဲၣ် တၢ်လၢအဝဲသ့ၣ်အမိၢ်အပၢ်သ့ၣ်တဖၣ် လၢအစုလီၢ်ခီၣ်ခိၣ်နီၤ တၢ်ထူးတၢ်တီၤလၢအဘၣ်ထွဲဒီးအဝဲသ့ၣ်တဖၣ်န့ၣ် အဝဲသ့ၣ်ဟ့ၣ်ခီဟ့ၣ်နီၤ ဒီးဖိသ့ၣ်တဖၣ်န့ၣ် ဒိးန့ၢ်ဘၣ်သ့ဝဲဒၣ် လၢပၢ်သ့ၣ်တဖၣ်မ့ၢ်သံမးလီၤ. အပၢ်မ့ၢ်သံမး အဝဲသ့ၣ်ဟံးန့ၢ်ဝဲဒၣ်စုလီၢ်ခီၣ်ခိၣ်သ့ၣ်တဖၣ်သ့ဝဲဒၣ်လီၤ. ဘၣ်ဆၣ်သနာ်က့ဒီး ဖဲအံၤန့ၣ် ပကထံၣ်ဘၣ်ဝဲဒၣ် ဖိတဂၤအံၤန့ၣ် အဝဲအတၢ်အိၣ်မူ ပမ့ၢ်ကွၢ်က့ၤဒီး အဝဲပာ်ဝဲဒၣ်အပၢ်တဂၤဒ် ပမ့ၢ်တဲရဲၣ်ရဲၣ်ဒီး ယါယါန့ၣ် ပကတဲလၢအဝဲပာ်အပၢ်တဂၤဒ်ပှၤသံတဂၤအသိးလီၤ. ဘၣ်ဆၣ်သနာ်က့အပၢ်န့ၣ် အိၣ်မူဒံးလီၤ. အဃိသတးဒီး ပမ့ၢ်ကွၢ်က့ၤန့ၣ် ပၢ်တဂၤအံၤစ့ၢ်ကီး ဖိတဂၤအံၤအပာ်အီၤဒ်သိးပှၤလၢအသံတဂၤလံ. နအိၣ်မူဒံးလီၤ. ဘၣ်ဆၣ်သနာ်က့ဒီး ပှၤမ့ၢ်ပာ်နၤဒ်သိးလၢပှၤသံတဂၤန့ၣ် ဘၣ်သ့ၣ်သ့ၣ် နၤယၤသ့ၣ်တဖၣ်န့ၣ် ပသးတမုာ်ဘၣ်. အဃိသတးဒီး ပမ့ၢ်ကွၢ်က့ၤဒီးပၢ်တဂၤအံၤန့ၣ် ဖဲလၢအဖိဃ့အီၤတၢ်စုလီၢ်ခီၣ်ခိၣ်သ့ၣ်တဖၣ်လၢအကြၢးဒိးန့ၢ်ဝဲအခါန့ၣ် အဝဲမ့ၢ်ဂ့ၢ်လိာ်ဝဲဒၣ် ယဟ့ၣ်နၤတသ့ဘၣ်, ယတသံဘၣ်, ယမ့ၢ်သံမးယကဟ့ၣ်နၤလီၤ. ပမ့ၢ်ကွၢ်က့ၤဒီး ပၢ်တဂၤအံၤန့ၣ် အဝဲဂ့ၢ်လိာ်ဝဲဒၣ်သ့လီၤ. တၢ်နဖိလီၤမး, ဖဲလၢနတဲအီၤန့ၣ် သ့လီၤ. ဖဲလၢနမ့ၢ်ဒိးဟ့ၣ်အီၤသ့လီၤ, နတဟ့ၣ်အီၤသ့လီၤ. အဝဲမ့ၢ်ဂ့ၢ်လိာ်ဝဲဒၣ်သ့ဝဲဒၣ်လီၤ. ဘၣ်ဆၣ်သနာ်က့ဒီး ပကွၢ်က့ၤ ပၢ်တဂၤအံၤန့ၣ် ဖိတဂၤအံၤ ပာ်အီၤဒ်သိးပှၤသံတဂၤအသိး ဘၣ်ဆၣ်သနာ်က့ဒီး အဝဲတအိၣ်ဒီး တၢ်သူၣ်ဒိၣ်သးဖျိး တၢ်သူၣ်ဒိၣ်သးဟ့ အဖိတဂၤအံၤဘၣ်. ဒ်ဖိတဂၤအံၤသးလီၤဝဲဒၣ်အသိး, ဒ်ဖိတဂၤအံၤဆၢဒိးန့ၢ်ဘၣ်အသိးန့ၣ်, ပတဲလၢပၢ်တဂၤအံၤန့ၣ် ဟ့ၣ်လီၤဝဲဒၣ်လီၤ. အဃိသတးဒီး ပမ့ၢ်ကွၢ်က့ၤ ဖိတဂၤအံၤန့ၣ် အဝဲမ့ၢ်တြီဝဲဒၣ် လၢအတၢ်စံးတၢ်ကတိၤဖီခိၣ် ဟ့ၣ်နၤတသ့ဘၣ်. ပမ့ၢ်ကွၢ်အတြီဝဲဒၣ်ကန့ၢ်ဒၣ်လၢပှၤကညီလီၤ. ဘၣ်ဆၣ်သနာ်က့ဒီး လၢအသးဝဲနီၤ. အဝဲဆိကမိၣ်ဝဲဒၣ် ဖိတဂၤအသးလၢအတၢ်မိၣ်န့ၢ်သးလီတၢ်သ့ၣ်တဖၣ်အံၤန့ၣ် အတြီဝဲဒၣ်တန့ၢ်ဘၣ်. အဃိသတးဒီး အဝဲဟ့ၣ်လီၤဝဲဒၣ် တၢ်စုလီၢ်ခီၣ်ခိၣ်သ့ၣ်တဖၣ်. အဃိသတးဒီးပမ့ၢ်ကွၢ်က့ၤဒီး ကစၢ်ယွၤ ကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်အဒိအတဲာ်အံၤစ့ၢ်ကီးန့ၣ် ပမ့ၢ်ထိၣ်သတြီၤက့ၤ လၢကစၢ်ယွၤအတၢ်အဲၣ်ပဝဲဟီၣ်ခိၣ်ဖိသ့ၣ်တဖၣ် ဒ်န့ၣ်အသိးလီၤ. ကစၢ်ယွၤအဲၣ်ပဝဲသ့ၣ်တဖၣ်ထဲလဲၣ်န့ၣ် ပကဆိကမိၣ်က့ၤ ဒီးပသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ပကဲထီၣ်ဒ်သိးဖိတဂၤလၢအဃ့, ပဃ့ဝဲဒၣ်တၢ်လၢပမိၣ်န့ၢ်သးလီသ့ၣ်တဖၣ် ထီဘိန့ၣ် ကစၢ်ယွၤမၤလၢမၤပှဲၤန့ၢ်တၢ်လၢပဂီၢ်လီၤ. အဃိသတးဒီး ပဘၣ်သ့ၣ်ညါလၢမုၢ်မဆါတနံၤအံၤ ပပၢ်လၢအလုၢ်ဒိၣ်ထီၣ်ပှၤတဂၤအံၤန့ၣ် မ့ၢ်ပၢ်လၢအအိၣ်ဒီးတၢ်အဲၣ်ပှၤစ့ၢ်ကီးန့ၣ်လီၤ. ပၢ်အတၢ်အဲၣ်န့ၣ်တအိၣ်ဖျါဘၣ်. အါစုအါဘျီပတဲဝဲဒၣ် မိၢ်သ့ၣ်တဖၣ်န့ၣ် အဲၣ်ဖိအါန့ၢ်အဘၣ်လီၤ. ယနီၢ်ကစၢ်ဒၣ်စ့ၢ်ကီးန့ၣ် တဘျီဃီယပလၢၢ်ဘၣ်ဒ်န့ၣ် အါဒၣ်တဂ့ၤ ပှၤကိးယၤ phone န့ၣ် ယမိၢ်လီၤ. ယပၢ်န့ၣ် အဝဲတကိးယၤ phone ကြီကြီဘၣ် အမိၢ်မ့ၢ်ကိးယၤမး ယတဲတၢ်လၢဝဲဒ်န့ၣ်. အဃိသတးဒီး ဘၣ်ဆၣ်နာ်က့ဒီး ပဘၣ်သ့ၣ်ညါဝဲဒၣ်လၢ ပဝဲမုၢ်မဆါတနံၤအံၤ ပအိၣ်ဒီးပၢ်သ့ၣ်တဖၣ်ကိးဂၤဒဲးန့ၣ် ပပၢ်အဲၣ်ပဝဲသ့ၣ်တဖၣ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်အတၢ်အဲၣ်န့ၣ် တဘျီတခီၣ်န့ၣ်တဖျါဝဲဘၣ်, ဒီးပသးဒ့ဒီဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်အဲၣ်ဖိခံဘီတဘီန့ၣ် ပၢ်တၢ်အဲၣ်လၢအအိၣ်ဂၢၢ်အိၣ်ကျၢၤ, ပၢ်တၢ်အဲၣ်လၢအအိၣ်ဂၢၢ်အိၣ်ကျၢၤ ဒ်မ့ၢ်ကပတဲတ့ၢ်အသိး, ဖိသဒါတဂၤအံၤန့ၣ် အဝဲတၢ်လၢအကြၢးဒိးန့ၢ်သ့ၣ်တဖၣ် အဝဲဟံးဝဲဒၣ်ခဲလၢာ်, ဒီးအဝဲဟးထီၣ်လၢအဟံၣ်လီၤ. အဝဲဟးထီၣ်လၢအဟံၣ်လီၤ. စးထီၣ်ဖဲမုၢ်တနံၤလၢဖိတဂၤအံၤ ဟးထီၣ်လံန့ၣ် ဘၣ်သ့ၣ်သ့ၣ်ပၢ်တဂၤအံၤန့ၣ် အဝဲကအိၣ်ဒီးတၢ်သယုၢ်သညိဖိတဂၤအံၤလီၤ. ပဝဲသ့ၣ်တဖၣ်စ့ၢ်ကီး ဘၣ်တဘျီဘျီ ပမ့ၢ်အိၣ်ယံၤဒီးပမိၢ်ပပၢ်သ့ၣ်တဖၣ်န့ၣ် ပမိၢ်ပပၢ်သ့ၣ်တဖၣ်န့ၣ် ကသ့ၣ်နီၣ်ပှၤလီၤ. ပလဲၤမၤလိမၤဒိးတၢ်မ့ၢ်ဂ့ၤ, ပလဲၤဖံးလဲၤမၤတၢ်မ့ၢ်ဂ့ၤန့ၣ် ပမိၢ်ပပၢ်သ့ၣ်တဖၣ်န့ၣ် အဝဲသ့ၣ်မုၢ်လၢ် ဒီးဆၢထံၣ်လၢပကဟဲက့ၤအိၣ်သကိးအီၤ ပကဟဲက့ၤတုၤဆူအအိၣ်လီၤ. ဒီးဒ်န့ၣ်အသိးလီၤ. ပၢ်တဂၤအံၤန့ၣ် အဝဲစးထီၣ်လၢအဖိခွါတဂၤအံၤဟးထီၣ်လၢဟံၣ်ဒီး ကိးမုၢ်နံၤ အဝဲမုၢ်လၢ်ဝဲဒၣ်လၢအဖိတဂၤအံၤကဟဲက့ၤဆူအအိၣ်န့ၣ်လီၤ. ပၢ်တဂၤအံၤအတၢ်မုၢ်လၢ်န့ၣ် တမ့ၢ်တၢ်အဂၤဘၣ်, ထဲတမံၤန့ၣ်မ့ၢ်ဝဲဒၣ်လၢ ဖိတဂၤအံၤ ကဟဲက့ၤဆူအအိၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်အံၤန့ၣ် ပာ်ဖျါဝဲဒၣ်လၢ ပၢ်တဂၤအံၤအတၢ်အဲၣ်န့ၣ် အိၣ်ဂၢၢ်အိၣ်ကျၢၤဝဲဒၣ်လၢဖိသ့ၣ်တဖၣ်အဂီၢ်လီၤ. ပၢ်တဂၤအံၤအတၢ်အဲၣ်န့ၣ် အိၣ်ဂၢၢ်အိၣ်ကျၢၤလၢဖိသ့ၣ်တဖၣ်အဂီၢ်လီၤ. တနံၤအံၤ ပကဘၣ်ဆိကမိၣ်က့ၤ လီၤလီၤဆီဆီဒ်ပမ့ၢ်ဖိသ့ၣ်တဖၣ်အသိး, ပမၤကမၣ်ပမိၢ်ပပၢ်သ့ၣ်တဖၣ်အိၣ်ဝဲဒၣ်အါမး တဘျီတခီၣ်လၢပတၢ်လူၤဖဲပသး ပတၢ်မၤဖဲပသး, တၢ်လၢပဒိးလဲၤပလဲၤ, ဘၣ်ဆၣ်သနာ်က့ဒီး တၢ်အရ့ဒိၣ်ကတၢၢ်န့ၣ် ပကဘၣ်သ့ၣ်ညါဝဲဒၣ်လၢပသးပူၤန့ၣ် ပၢ်လၢအလုၢ်ဒိၣ်ထီၣ်ပှၤတဂၤအံၤန့ၣ် မ့ၢ်ပှၤလၢ အိၣ်ဒီးတၢ်အဲၣ်လၢအဂၢၢ်အကျၢၤလၢပဝဲသ့ၣ်အဖီခိၣ်လီၤ. ပမ့ၢ်အိၣ်မူဒ်လဲၣ်, ပမ့ၢ်မၤဒ်လဲၣ်, ဘၣ်ဆၣ်သနာ်က့ဒီး ပပၢ်အတၢ်အဲၣ်အံၤန့ၣ် အိၣ်ဂၢၢ်အိၣ်ကျၢၤဝဲဒၣ်လၢပပူၤလီၤ. အိၣ်ဂၢၢ်အိၣ်ကျၢၤဝဲဒၣ်လၢပဂီၢ်လီၤ. အဃိသတးဒီး ပမ့ၢ်ကွၢ်က့ၤပသးအနံၣ်လၢတနီၤန့ၣ်ကအိၣ် 16 နံၣ်, တနီၤန့ၣ် 20, 30, ဘၣ်ဆၣ်သနာ်က့ဒီး လၢပၢ်အမဲာ်ချံပူၤန့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ဒၣ်ဖိသၣ်သ့ၣ်တဖၣ်လီၤ. အဃိသတးဒီး ပဘၣ်သ့ၣ်ညါလၢ ကစၢ်ယွၤစ့ၢ်ကီးန့ၣ် အဲၣ်ပှၤ, ဒီးကစၢ်ယွၤစ့ၢ်ကီးန့ၣ် မုၢ်လၢ်ပှၤ မုၢ်တနံၤလၢပမ့ၢ်ဟးထီၣ်လၢအဝဲအဂၢၢ်ပူၤ, လၢအဝဲအတၢ်သိၣ်တၢ်သီပူၤ ဘၣ်ဆၣ်သနာ်က့ဒီး ကစၢ်ယွၤအိၣ်ခိးက့ၤပှၤလၢမုၢ်တနံၤလၢပကဟဲက့ၤဆူအအိၣ် လၢတၢ်ပီၢ်ယၢ်လီၤက့ၤအသး, ဒ်ပၢ်တဂၤလၢအအိၣ်ခိးက့ၤဝဲဒၣ်အဖိခွါ လၢကဟဲက့ၤဆူအအိၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်နီၤဖးဖိသၢဘီတဘီန့ၣ် ပၢ်တၢ်အဲၣ်လၢအိၣ်ဒီးတၢ်ပျၢ်တၢ်ကမၣ်, ပၢ်တၢ်အဲၣ်လၢအိၣ်ဒီးတၢ်ပျၢ်တၢ်ကမၣ် ဒ်မ့ၢ်ကပပာ်ဖျါထီၣ်တ့ၢ်လံအသိးလီၤ. ပၢ်တဂၤအံၤန့ၣ် အဝဲအိၣ်ခိးဝဲဒၣ်အဖိခွါတဂၤအံၤ ကဟဲက့ၤဝဲဒၣ်လီၤ. ဖိခွါတဂၤအံၤစ့ၢ်ကီးန့ၣ် အဝဲစးထီၣ်မုၢ်တနံၤလၢဟးထီၣ်လၢဟံၣ်ပူၤ, တနၢ်ဟူဘၣ်ဝဲဒၣ် အဝဲတဆၢကျိၤဆၢကျဲက့ၤတၢ်နီတမံၤဘၣ်. ပမ့ၢ်တဲလၢပကျိၤပကျဲမုၢ်မဆါတနံၤအံၤဒီး တုၤဒၣ်လဲာ်လၢတၢ်စုလီၢ်ခီၣ်ခိၣ် တၢ်ထူးတၢ်တီၤသ့ၣ်တဖၣ်လၢအအိၣ်ဒီးအီၤသ့ၣ်တဖၣ်န့ၣ် လၢာ်ကွံာ်ဝဲဒၣ်. တုၤဒၣ်လဲာ်လၢအဝဲမုာ်အီၤအသးလၢပထိၣ်ကၤရိၣ်လၢထီၣ်အီၤဘၣ်နီၤ, ပတဲလၢပမ့ၢ်တဲလၢညီညီန့ၣ် ထီၣ်ဆးဒၣ်လဲာ်န့ၣ် အဝဲဘၣ်တဒုးအီၤလၢၤဘၣ်. ဖဲန့ၣ်အခါန့ၣ် အဝဲသ့ၣ်ညါလီၤက့ၤအသး ဒီးအကတၢၢ်န့ၣ် ကျဲအိၣ်ထဲတဘိန့ၣ် အဝဲကဘၣ်ဟဲက့ၤဆူအပၢ်အအိၣ်စ့ၢ်ကီးန့ၣ်လီၤ. ဖဲန့ၣ်စ့ၢ်ကီးန့ၣ် တချုးလၢအဝဲဟဲက့ၤဆူအပၢ်အိၣ်ဒီး အဝဲပာ်လီၤအသးလီၤ. သးကဟဲက့ၤဒ်သိး ကုၢ်တဂၤအသိးလီၤ. ကဟဲက့ၤမၤတၢ်လၢအပၢ်အိၣ်. ဘၣ်ဆၣ်သနာ်က့ဒီး ဖဲအံၤန့ၣ် ပကထံၣ်ဘၣ်လၢ ဖိတဂၤအံၤ ဖဲလၢအဟဲက့ၤအခါန့ၣ် အပၢ်ဝဲထံၣ်ဆိဝဲဒၣ်လၢယံၤ, ထံၣ်ဆိဝဲဒၣ်တဘျီဃီဒီး အဝဲလဲၤဃ့ၢ် ဒီးဖိးဝဲဒီး အဝဲနၢမူဝဲဒၣ်အဖိခွါန့ၣ်လီၤ. အဃိသတးဒီး ဘၣ်သ့ၣ်သ့ၣ်ပဝဲသ့ၣ်တဖၣ်စ့ၢ်ကီးန့ၣ် တဘျီတခီၣ်လၢပတၢ်ကမၣ်သ့ၣ်တဖၣ်အဃိသတးဒီး ပမ့ၢ်ဟဲက့ၤဆူပမိၢ်ပပၢ်အအိၣ်ဒီး ပဘၣ်ယိၣ်လၢပမိၢ်ပပၢ်သ့ၣ်တဖၣ်န့ၣ် ကအ့ၣ်လိာ်ပှၤ ကဒုးပှၤ ကတဲပှၤလီၤ. ဖိတဂၤအံၤစ့ၢ်ကီးန့ၣ် လၢအသးပူၤန့ၣ် ဘၣ်သ့ၣ်သ့ၣ်ကအိၣ်ဝဲဒၣ်လၢ ပၢ်တဂၤအံၤမ့ၢ်တဲအီၤဒ်လဲၣ်ဒ်လဲၣ် မၤဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ဒီးကတုၤဝဲဒၣ်လီၤ. ဘၣ်ဆၣ်သနာ်က့ဒီးဖဲအံၤန့ၣ် ပထံၣ်ဘၣ်လၢ ပၢ်တဂၤအံၤန့ၣ် အိၣ်ဒီးတၢ်ပျၢ်တၢ်ကမၣ်, အဝဲပျၢ်ဝဲဒၣ် အဖိတဂၤအံၤအတၢ်ကမၣ်န့ၣ် ဒီးအဝဲတူၢ်လိာ်က့ၤဝဲဒၣ်လီၤ. ဖဲလၢလံာ်လူၤကၣ်အဆၢဒိၣ် 15 အဆၢဖိ 22 န့ၣ် ပာ်ဖျါဝဲဒၣ်, ဒီးအပၢ်စံးဘၣ်အခ့အပှၤ, ဟဲစိာ်ဃီၤတၢ်ကူတၢ်သိးလၢအဂ့ၤကတၢၢ်, ဒီးဒုးကူဒုးသိးအီၤတက့ၢ်. ဒီးဟ့ၣ်လီၤပသံးလၢအစုအဂီၢ်, ဒီးခီၣ်ဖံးလၢအခီၣ်အဂီၢ်တက့ၢ်. ဖဲအံၤန့ၣ် ပထံၣ်ဘၣ်ဝဲဒၣ် ပၢ်တဂၤအံၤ အဝဲအတၢ်အဲၣ်ဘၣ်အဖိ ဒိၣ်ဝဲဒၣ်အါဝဲဒၣ်ထဲလၢာ်စ့ၢ်ကီးန့ၣ်လီၤ. အဃိသတးဒီး မုၢ်မဆါတနံၤအံၤ ပဝဲလၢအမ့ၢ်ဖိသ့ၣ်တဖၣ်န့ၣ် ပမ့ၢ်ဆိကမိၣ် တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ပမိၢ်မ့ၢ်ဂ့ၤ ပပၢ်မ့ၢ်ဂ့ၤ မ့ၢ်ပှၤဒ်လဲၣ်လီၤဒ်လဲၣ်လီၤ, ပဆၢထၢၣ်အီၤတသ့ဘၣ်. ပမိၢ်ပပၢ်န့ၣ် မ့ၢ်ဒၣ်ပမိၢ်ပပၢ်လီၤ. ပပၢ်သ့ၣ်တဖၣ်န့ၣ် အဝဲသ့ၣ်အဲၣ်ပှၤန့ၣ် ပဘၣ်သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ ကစၢ်ယွၤလၢပဘါအီၤတဂၤအံၤစ့ၢ်ကီးန့ၣ် အဝဲအိၣ်ခိးပဝဲသ့ၣ်တဖၣ် လၢပကပီၢ်ယၢ်လီၤက့ၤပသး ဒီးပကဟဲက့ၤဆူအအိၣ်အဂီၢ်စ့ၢ်ကီးန့ၣ်လီၤ. ဒီးကစၢ်ယွၤစ့ၢ်ကီးကတူၢ်လိာ်ပှၤန့ၣ်လီၤ. လံာ်ထါစံးထီၣ်ပတြၢၤ 103 အဆၢဖိ 8 ဒီး 13 န့ၣ် ပာ်ဖျါဝဲဒၣ်, ယွၤသူၣ်အိၣ်သးအိၣ်တၢ်ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီဒီးအဘျုးအဖှိၣ်အိၣ်အါမးလီၤ. တသိၣ်ဃီၣ်တၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ပှၤဒ်ပတၢ်သုးတၢ်ကမၣ်အသိးဘၣ်. အဂ့ၢ်ဒ်အံၤ, မူခိၣ်ကစီၤထီဝဲလၢဟီၣ်ခိၣ်ဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢအပျံၤအီၤအဂီၢ်ဒ်န့ၣ်အသိးလီၤ. ဒ်မုၢ်ထီၣ်ယံၤဝဲဒီးမုၢ်နုာ်တခီအသိးန့ၣ်, နဒုးယံၤထီၣ်ပတၢ်သုးတၢ်ကမၣ်ဒီးပှၤလီၤ. ဒ်ပၢ်သးအိၣ်ဖိအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. အဃိသတးဒီး ပကဘၣ်သ့ၣ်ညါဝဲဒၣ်လၢ ကစၢ်ယွၤစ့ၢ်ကီးန့ၣ် သူၣ်အိၣ်သးအိၣ်ပှၤအသိးန့ၣ်, ပပၢ်သ့ၣ်တဖၣ်စ့ၢ်ကီးန့ၣ် သူၣ်အိၣ်သးအိၣ်ပှၤ, ဒီးအဝဲသ့ၣ်အိၣ်ခိးပှၤထီဘိလၢကပျၢ်ပတၢ်ကမၣ်အဂီၢ်စ့ၢ်ကီးန့ၣ်လီၤ. တၢ်လွံၢ်မံၤတမံၤ ဒီးအကတၢၢ်တမံၤန့ၣ် မ့ၢ်ဝဲဒၣ် ပာ်တၢ်အဲၣ်လၢပထိၣ်သတြီၤအီၤတန့ၢ်, ပာ်တၢ်အဲၣ်လၢပထိၣ်သတြီၤအီၤတန့ၢ်. ပမ့ၢ်ကွၢ်က့ၤလံာ်လူၤကၣ် 15 အတၢ်ဂ့ၢ် လၢအမ့ၢ်ဝဲဒၣ်ဖိလၢအဟါမၢ်တၢ်အဒိအတဲာ်အံၤန့ၣ်, ပထံၣ်ဘၣ်လၢ ဖိ အါတက့ၢ်ပထံၣ်ဝဲဒၣ်လၢ ဖိလၢအဟးဂီၤတဂၤအံၤ မ့ၢ်ဒၣ်ထဲလၢဖိသဒါတဂၤလီၤ. ဘၣ်ဆၣ်သနာ်က့ဒီး ဖိလၢအဟးဂီၤအဂၤတဂၤဘၣ်နီၤ မ့ၢ်စ့ၢ်ကီးအဖိခွါလၢအအိၣ်တ့ၢ်ဒီးအီၤ အဖိခွါအဒိၣ်တဂၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ဖိအဒိၣ်တဂၤအံၤန့ၣ် အဝဲအိၣ်ဒီးအပၢ်ဒ်သိးသိးလီၤ. ဘၣ်ဆၣ်သနာ်က့ဒီးလၢအဝဲနီၢ်ကစၢ်ဒၣ်ဝဲအသးပူၤန့ၣ် တပာ်ဝဲဒ်အဟံၣ်ဖိဃီဖိအသိးဘၣ်. ဘၣ်မနုၤလဲၣ်န့ၣ် ဖဲလၢအဝဲအပုၢ်ဟဲက့ၤတဘျီဃီန့ၣ် ဒီးအပၢ်သဂၢၢ်အီၤ ဒီးဒုးကူဒုးသိးအီၤ ဒုးအီၣ်ဒုးအီအီၤ, ဘၣ်ဆၣ်ဖဲန့ၣ်န့ၣ် အဝဲပကတဲဒ်လဲၣ်, ဒ်အမ့ၢ်ဖိတဂၤအသိးဒီး အဝဲကွၢ်တလီၤဝဲဒၣ်အပုၢ်လီၤ. အဃိသတးဒီး အပၢ်စံးဝဲဒၣ်, အပၢ်တဲဝဲဒၣ်, တၢ်လၢနၤနအိၣ်ဒီးယၤလီၤ. တၢ်လၢအအိၣ်ဒီးယၤခဲလၢာ်န့ၣ် မ့ၢ်နတၢ်လီၤ. အဝဲန့ၣ် တပာ်လီၤအသးဒ်အမ့ၢ်ဝဲဒၣ်ဟံၣ်ဖိဃီဖိ, ဒ်အမ့ၢ်ဝဲဒၣ်ဖိတဂၤအသိးဘၣ်ဒီး, ပတဲစ့ၢ်ကီးလၢ တဘျီတခီၣ်န့ၣ် ပအိၣ်ဘူးလိာ်ပသး ဘၣ်ဆၣ်သနာ်က့ဒီး ပသးယံၤလိာ်ပသး, အဃိသတးဒီး အဝဲတဲဝဲဒၣ် အပၢ်တဲဝဲဒၣ်, ဖိဧၢ, ဒိၣ်ဒီးယၤတဘိယူၢ်ဃီ, ဒီးယစုလၢယခိၣ်ခဲလၢာ်မ့ၢ်နတၢ်ခဲလၢာ်လီၤ. အပၢ်န့ၣ်တဲဝဲဒၣ်ဒ်န့ၣ်ဘၣ်ဆၣ်နာ်က့ဒီး အဖိခွါတဂၤအံၤန့ၣ် တတူၢ်လိာ်ဝဲဘၣ်. တတူၢ်လိာ်ဝဲဘၣ်. ဒီးဖဲန့ၣ်န့ၣ် လံာ်စီဆှံအတၢ်ပာ်ဖျါစ့ၢ်ကီး ပတထံၣ်ဘၣ်ဝဲလၢၤဘၣ်. အဃိသတးဒီး ဖဲအံၤန့ၣ် တၢ်ဂ့ၢ်လၢ ပထံၣ်ဘၣ်ဝဲဒၣ်ဖျိဖျိဖျါဖျါ မ့ၢ်ဝဲဒၣ် ပၢ်တဂၤအတၢ်အဲၣ်ဖိသ့ၣ်တဖၣ်လီၤ. ဖိလၢအဟးဒီးအဟဲက့ၤတဂၤမ့ၢ်ဂ့ၤ, ဖိလၢအအိၣ်ဒီးအီၤမ့ၢ်ဂ့ၤန့ၣ် အဖိခံဂၤအံၤန့ၣ် အဝဲအဲၣ်ဝဲဒၣ်ဒ်သိးသိးလီၤ. အဝဲတပာ်တၢ်အဒူၣ်အဆၢ အဲၣ်ဒိၣ်အဲၣ်ဆံးတၢ်ဘၣ်န့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး တဘျီတခီၣ်စ့ၢ်ကီး ပဝဲပတၢ်အိၣ်မူ ပလီၤဂာ်ဒ်သိးဖိခွါအဒိၣ်တဂၤ, တဘျီတခီၣ်န့ၣ် ပတဲလၢပအဲၣ်ယွၤ ပပာ်ဒိၣ်ယွၤ, ဘၣ်ဆၣ်နာ်က့ဒီး တဘျီတခီၣ်န့ၣ် ပသးန့ၣ် အိၣ်ယံၤဒီးကစၢ်ယွၤသ့ဝဲဒၣ်လီၤ. အဃိသတးဒီး ပဘၣ်သ့ၣ်ညါဝဲဒၣ် လၢပဝဲသ့ၣ်တဖၣ် ဒ်ပမ့ၢ်ဖိသ့ၣ်တဖၣ်အသိးန့ၣ် အလီၢ်ဝဲဒၣ်လၢပကဘၣ်ကဲထီၣ်ဖိသ့ၣ်တဖၣ်လၢ အဒိကနၣ်မိၢ်ပၢ်အကလုၢ်လီၤ. ပမိၢ်ပပၢ်သ့ၣ်တဖၣ် တဒ်သိးလိာ်သးဘၣ်. မိၢ်ပၢ်တနီၤ အိၣ်ဒီးတၢ်ကူၣ်ဘၣ်ကူၣ်သ့, ဒီးမိၢ်ပၢ်တနီၤ တအိၣ်ဒီးတၢ်ကူၣ်ဘၣ်ကူၣ်သ့, ဒီးမိၢ်ပၢ်တနီၤ ပကတဲဒ်လဲၣ် အဲၣ်ဖိဖျါဝဲဒၣ် တနီၤတဖျါဝဲဒၣ်, ဘၣ်ဆၣ်နာ်က့ဒီး ပဘၣ်သ့ၣ်ညါဝဲဒၣ်လၢ မိၢ်သ့ၣ်တဖၣ်အတၢ်အဲၣ်မ့ၢ်ဂ့ၤ, ပၢ်သ့ၣ်တဖၣ်အတၢ်အဲၣ်မ့ၢ်ဂ့ၤန့ၣ် လၢဖိသ့ၣ်တဖၣ်အသူၣ်အသးန့ၣ် မ့ၢ်တၢ်ဒ်သိးသိးစ့ၢ်ကီးန့ၣ်လီၤ. မိၢ်အတၢ်အဲၣ်န့ၣ် ပမ့ၢ်ထိၣ်သတြီၤလၢအလီၤဂာ်ဒီးထံမုၢ်ကျိ, ထံမုၢ်ကျိဒီး ပၢ်အတၢ်အဲၣ်စ့ၢ်ကီးန့ၣ် ပကဘၣ်ထိၣ်သတြီၤစ့ၢ်ကီးလၢ အလီၤဂာ်ဝဲဒၣ်ဒီးကစၢၢ်ဖးဒိၣ်တဖျၢၣ်စ့ၢ်ကီးန့ၣ်လီၤ. အဝဲသ့ၣ်စံးကတိၤဝဲဒၣ်တၢ်ကတိၤကပုာ်လုးဖိတသ့ဘၣ်. ပၢ်တနီၤန့ၣ် အဝဲသ့ၣ်ဂုၤဂၤဂုၤဂၤ တဲဒၣ်ဆူၣ်ဆူၣ်ကိၢ်ကိၢ်အိၣ်ဝဲဒၣ်. ဘၣ်ဆၣ်နာ်က့ဒီး ပဘၣ်သ့ၣ်ညါလၢထီဘိန့ၣ် ပၢ်အတၢ်အဲၣ်န့ၣ် အိၣ်ဖျါဝဲဒၣ်လၢ အဝဲဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး မုၢ်ဆါဒီးဆၢနၤခဲအံၤ မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လိာ်က့ၤပသး, ဒီးပတၢ်ဟ့ၣ်ဘါလိာ်သကိးသးလၢပၢ်မူဒံးဘျီအံၤ ပၢ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအလုၢ်ဒိၣ်ပှ့ၤဒိၣ်လၢပဝဲဖိသ့ၣ်တဖၣ်အဂီၢ်အသိးန့ၣ်, ပဝဲဖိသ့ၣ်တဖၣ်စ့ၢ်ကီးန့ၣ် မ်ပကမ့ၢ်ဖိသ့ၣ်တဖၣ်လၢအဒိကနၣ်ဝဲဒီးမူထွဲမၤထွဲဒ်ပပၢ်သ့ၣ်တဖၣ်အတၢ်ဘၣ်သး, အဒိၣ်ကတၢၢ် ပပၢ်ကစၢ်ယွၤလၢအိၣ်လၢမူခိၣ်တဂၤအံၤ အတၢ်ဘၣ်သးန့ၣ် မ့ၢ်ဒၣ်တၢ်ဂ့ၢ်ဒ်ဘၣ်တထံၣ်တက့ၢ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပဝဲကိးဂၤဒဲး, ဒီးယကမၤကတၢၢ်စ့ၢ်ကီးလၢ တၢ်ဆၢဂ့ၤဆၢဝါပၢ်တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ.